Hello, အဝဲတနံၤအံၤ မ့ၢ်ဝဲဒၣ်မုၢ်ခိၣ်ထံနံၤအိၣ်ဘှံးနံၤ, ဒီး မ့ၢ်စ့ၢ်ကီးဝဲ လါအီကူးထီၣ် 1 သီ, 2021, ယမိၢ်ကိးယၤ phone မၤဟဲလီၤ သးကဟ့ၣ်တၢ်မၤဘူၣ် ဘၣ်ဃးလၢပတံၤသကိး ပပှၤကလုာ် ပသွံၣ်ပထံပဖံးပညၣ် လၢပှၤသုးမီၤစိရိၤဒွဲၣ်အူယၤဒီး 10 အဖျၢၣ်န့ၣ်, အဃိန့ၣ် ယကလဲၤလီၤဆူယမိၢ် ဒီးပုၢ်ဖိဝဲၢ်ဖိစ့ၢ်ကီးကိးယၤ လၢကလဲၤဟံးတၢ်မၤဘူၣ်လၢအဝဲသ့ၣ်အိၣ်, တနီၤနီၤဒီးယလဲၤတတုၤဘၣ်, ဒီးတနီၤနီၤယလဲၤတုၤဆၢယကလဲၤဟံး, ဒီးအဂၤတခါလၢ တံၤဖိသကိးဖိလၢ အ donation တၢ်မၤဘူၣ်မၤတီၢ်လၢ Facebook န့ၣ် တၢ်န့ၣ်ထီၣ်ဘး 10,000 လံ, တၢ်ဘျုးဒိၣ်မးလီၤ. ဒီးယတိာ်ပာ်လၢ Facebook ဝဲန့ၣ်န့ၣ် မ့ၢ်န့ၢ် 50,000 ဘျီန့ၣ် ယဒွးလၢမ့ၢ်န့ၢ်စ့ယိၤ 1 ကလီၢ်, စ့ယိၤ 1 ကလီၢ်မး ပကနီၤဟံး 15 ဖျၢၣ်န့ၣ် ကန့ၢ်လီၤတဖျၢၣ်မး 70,000 လီၤ. 70,000 တန့ၢ်လီၤသု, တၢ် ဟံး 15 ဖျၢၣ်, မ့မ့ၢ်တဖျၢၣ် 100,000 ဒီး ကဘၣ်န့ၢ်ဝဲစ့ယိၤ 1 ကလီၢ် 500,000 မး, အန့ၣ်ကန့ၢ်ဝဲဒၣ်ဟံးတဖျၢၣ်န့ၣ် 100,000, အဃိန့ၣ် ပဆိကမိၣ်လၢ ကန့ၢ်ကစီဒီလီၤမး, တၢ်ဆိၣ်ဂ့ၤဆိၣ်ဝါဒ်ကန့ၢ်ကစီဒီလီၤ. အဃိန့ၣ်ခဲအံၤန့ၣ် တနံၤမုၢ်ခီၣ်ထံးနံၤ Sunday ဒီးပဘူၣ်ထူဘါယွၤဝံၤဒီး ပတံၤဖိသကိးဖိ ယမိၢ်ကိးယၤ မ့ၢ်လဲၤလီၤဟံးတၢ်မၤဘူၣ်လၢအအိၣ်လီၤ, အဃိကလဲၤလီၤလီၤ. အဃိန့ၣ် တနံၤအံၤအတၢ်ဟူးတၢ်ဂဲၤ ပကပျးသုကနီၤ, တၢ်ဘျုး. ခဲအံၤဒုး ခါထီၣ်ခီၣ်လဲၤဆူယမိၢ်လၢအဒၢးလံနီၤ, ယတုၤလၢယမိၢ်ဒၢးခီၣ်ထံး လၢယမိၢ်ကဟ့ၣ်ဝဲဒၣ် တၢ်မၤဘူၣ်လၢအပှၤကလုာ် အဖိမုၣ်ဖိခွါ အလံၤဖိဖီၣ်ဖိလၢအတူၢ်ဘၣ်တၢ်လၢပှၤဒွဲၣ်အူအဟံၣ်သ့ၣ်တဖၣ်အဂီၢ်, ယကဟံးတၢ်မၤဘူၣ်မၤတီၢ် မ့ၢ်ယဟံးအဃိန့ၣ် ယတုၤလၢဒၢးခီၣ်ထံးလံ. အဝဲမ့ၢ်ဝဲဒၣ်ယမိၢ်အဟံၣ်လီၤ. ကိးနၤလၢ phone ဒီး နဟဲဖျိးလၢကစၢ်, ဝဲ အဝဲ ယမိၢ် ယမိၢ်, ယမိၢ်, ဝဲ, ယမိၢ်ဖိသၣ်, မိၢ်, တၢ်လီၤ, တၢ်လၢ ပတဲဝဲဒၣ်လၢဟီၣ်ခိၣ်ချၢန့ၣ် ပှၤဂ့ၤတၢၢ်န့ၣ်အိၣ်ဒၣ်ယမိၢ်လီၤ. ဘၣ်မနုၤလဲၣ်, သးနံၣ် 40 န့ၣ် အဝဲပကဲလၢဖိလီၤမး, တၢ်လဲၤဧါ, Let's go, let's go. အဝဲအံၤခါထီၣ်ခီၣ်လဲၤဆူ ပှၤသူၣ်ဂ့ၤသးဝါအိၣ်အသီတဂၤ လၢကဟ့ၣ်တၢ်မၤဘူၣ် လၢအမ့ၢ်ဝဲဒၣ်နီၢ်ဘံမိၢ်, ကိးဝဲဒၣ် လ့လ့, နီၢ်ဘံမိၢ်လ့လ့ အဟံၣ်န့ၣ်လီၤ. ကဲ ယကလဲၤတကျီတရံးလီၤ. ဟဲတုၤလၢ ဖါတံၢ်လ့လ့ ဒီးမုၢ်ဂၤမဲရံၤအဒၢးလံ. ဟါလၢဂ့ၤ, အိၣ်ဆူၣ်ချ့လၢယၤ, အိၣ်ဆူၣ်လဲၤဆဲးဖျိကသံၣ်တၢ်ညါအိၣ်ထီၣ် COVID-19, အဝဲမ့ၢ်ဝဲဒၣ်နီၢ်ဘံမိၢ် ယပုၢ်သဒါ, ယဲယဒိးတၢ်အီၤတဂ့ၤန့ၣ် ကီၢ်စဲးဖိ ညၣ်ကီၢ်စဲးဖိ တၢ်ယဒိးကီၢ်စဲးဖိ တၢ်ပှၤသဒါ ခဲအံၤအဝဲကိးယၤလၢယကဘၣ်ဟံးက့ၤတၢ်မၤဘူၣ်မၤတီၢ်အဃိန့ၣ်, ယဟဲ, အဃိန့ၣ် နထံၣ်ဘၣ်တၢ်ကစီၣ်ယၤ ပှၤဒွဲၣ်အူဟံၣ်ဖိဃီဖိ, ထံၣ်ဝဲ, ထံၣ်မးတကးပှၤရှဲန့ၢ်သိးပှၤဒံး, ထံၣ်သးမုာ်ဧါ, မုာ်ဝဲလဲၣ်, သးဘၣ်ဒိရၣ်, သးဘၣ်ဒိရၣ်, နအိၣ်နာ်က့လၢကီၢ်ချၢဒီး နမ့ၢ်ထံၣ်ယၤလီၤ သးဘၣ်ဒိက့ၤ ဒီးခဲဒ်လၢတၢ်တိစၢၤမၤစၢၤ နဟူးတဂ့ၤ နမၤစၢၤက့ၤမ့ၢ်ဧါ, မၤဝဲ, က့တဝးန့ၣ်မၤတံၢ်လီၤ. Okay, let's go. Say hi. Hello, everybody. I'm a, I'm a Karen boy. Yeah. And I wanna help my Karen people. Yeah. Do you wanna help you people? No. Do you want donation money to you people? Yes. Yes. Why you say no? Why you say no? You don't have money? You say you have money. Go sit down there. Hey. Asa. Hi, everybody. I'm a Karen kid. Are you Karen boy? Yep. Do you want people? Yep. Do you have money? Yeah. Do you have your people in the Karen state? Oh, you good man, you good man, you good man. Can say the Karen language. ယမံၤလၢ Isaac. ယမံၤလၢ Isaac. Say. ယမံၤ. ယမံၤ Isaac. ယမံၤ Isaac. ယမံၤကညီခွါ. ယမံၤကယၤ. ကညီခွါ. ယမံၤကညီခွါ. ယမံၤကယၤ. တၢ်ကွၢ်ဘျီ, ယစ့အိၣ်, ယစ့အိၣ်, ယကမၤစၢၤပှၤကညီ, မၤစၢၤပှၤကညီ, လၢကညီကီၢ်ပူၤ, ကညီ, ကညီကီၢ်ပူၤ, ကညီကီၢ်ပူၤ. တၢ်ဘျုးလီၤ, တဲဝဲညီကျိာ်ဘၣ်ဝဲဒၣ် တၢ်ဘျုးဖးဒိၣ်. ယရူး, say, ဖိသၣ်သ့ၣ်ဧၢ, ဖိသၣ်သ့ၣ်ဧၢ, စူၢ်တမုာ်တပာ်လၢ ဆၣ်ပူၤ ပှဲၤအီၤက့ၤ နၤစီၤပၤလ့ကရၢ. တၢ်ဘျုး, နမၤနတပၢၢ်လၢၤဘၣ်ဝဲညီကျိာ်. ကဲ, နဘံဘိ, နကိးနသးတဲလဲၣ်တဲ. ပှၤဟ့ၣ်တၢ်မၤဘူၣ်. တၢ်မၤဘူၣ်ဧါ. တၢ်မၤဘူၣ်လၢမတၤအဂီၢ်လီၤ. လၢပှၤဒၢးအူအဂီၢ်. ပှၤဒၢးအူလီၤ. အခဲအံၤယၤတုၤလၢယပုၢ်ဒ့မုၣ် Mary ထူဒၢ, ဒီးအဝဲကိးယၤလၢဟဲဟ့ၣ်တၢ်မၤဘူၣ် ဘၣ်ဃးဝဲဒၣ်လၢတုၤသကိးလၢအဒၢးအူထီၣ်. မ့မ့ၢ်အဝဲအကစၢ်ဒီးဟ့ၣ်ဝဲလၢ အဝဲ online ပူၤလၢ Facebook fundraising လၢက့ခဲအံၤ နမ့ၢ်ယဟံးအီၤန့ၣ် မတၤက့အီၤ နတဲပျးဝဲက့. ခံဂၤ, တဂၤန့ၣ် လၢဘၣ်ကမိၣ် ခံပီၢ်, ခံဂၤတဂၤဟီန့ၣ် ပလၢဝါမိၢ် တပီၢ်, ဟဲဟ့ၣ်ဝဲခံဂၤဒၣ်လီၤ. မ့ၢ်ကန့ၣ်န့ၣ် အခဲန့ၣ် တံၤဖိသကိးဖိနီၤ ပျးသုနီၤအံၤ Canadian dollar 200 နီၤ, အဝဲမုၢ်အဘၢၣ်ထၢၣ်မိၢ် ဘၢၣ်ထၢၣ်ပၢ်တၢ်ဘျုးနီၤ, နမၤဘူၣ်တၢ်, အဂၤပဒ့မုၣ်ပလၢအမိၢ် ဟ့ၣ်ဝဲ dollar တပီၢ်, အဃိန့ၣ်န့ၣ် က့ခဲလၢာ်န့ၣ် ယဟံးဝဲတကိးအံၤလၢယပုၢ်က့ပူၤန့ၣ် သၢပီၢ်, အဃိန့ၣ်န့ၣ် တၢ်ဘျုးဒိၣ်မးလီၤ. ပှၤလၢအမၤစၢၤတၢ်ဖိသ့ၣ်တဖၣ်, တံၤဘၢၣ်ထၢၣ်မိၢ် ပလၢမိၢ်လၢအပၢ်, သုဟ့ၣ်တၢ်ဒီးသုဘၣ်ဆိၣ်ဂ့ၤလီၤ. အဃိန့ၣ်ဒီး ပဟံးဝံၤလီၤဒီးပဘၣ်လဲၤဂၤသီတဖျၢၣ်, တၢ်ဘျုးနီၤ, တၢ်တဲမ့ၢ်မ့ၢ်ဒ် တဲလၢ ပှၤဒွဲၣ်အူထီၣ် ပှၤဒွဲၣ်ဝဲယံၤပှၤဃီန့ၣ် နသးလဲၤက့ၤဒွဲၣ်အါထီၣ်ပယီၤဟီ, တၢ်က့ၤဒွဲၣ်အါထီၣ်ပယီၤအတၢ်ဟီ, ပှၤကညီတၢ်န့ၣ် တၢ်ဘၣ်ဒိရၣ်, အိၣ်လၢပကအိၣ်လၢကီၢ်ချၢဒီး ပမၤတဘၣ်ဘၣ်, အိၣ်လၢပကဘၣ်ဆီၣ်ထွဲအီၤလၢကအိၣ်လၢက့တကဲတမှဲလီၤ. ပကက့ၤမၤစၢၤလၢအဂၤဒီးပမၤတသ့ဘၣ်မး, အဃိန့ၣ်သ့ဒၣ်ထဲလီၤလၢ ပအိၣ်လၢအံၤဒီး ပကနီၣ်ဝဲသ့ၣ်လၢတၢ်ထုကဖၣ် ဒီး ပကမၤစၢၤအီၤလၢတၢ်ဆီၣ်ထွဲတကဲတမှဲ. တၢ်ဘျုးနီၤ, တၢ်ဘျုးနီၤမ့ၢ်ဂ့ၤ, တၢ်လၢသးတဲထံၣ်ထံၣ်, အဂၤန့ၣ် နပျဲနမဲာ်တပျး နပၢ်န့ၣ်ဝဲကိးယၤလဲၣ်, ပၢ်တံတံပံတဲဧါ, တံပံတဲ, ပှၤလဲၤဒွဲၣ်သဝီဂၤလိၤညါ ဘူၣ်, ပၢ်ဒီးနပၢ်ဒီးယကၠီလံ, ပၢ်လံ, လၢနဆွေနမျိုးမး အပၢ်က့ၤ ပှၤဒွဲၣ်, တဲဝဲဒၣ်ပၢ်က့ၤတဲဒၣ်, တခွါအဒၢးန့ၣ်, ခွါသ့ၣ်မၤသ့ၣ်ဒၢးတဲဒၣ်, အတံၤခါဆူၣ်စ့ၢ်လီၤ. တံၤသကိးသ့ၣ်နီၤ အဝဲဒၣ်ပဟံးတၢ်မၤဘူၣ်လၢ ပုၢ်ဒ့လ့လ့အဒၢး, ဒီးလၢပုၢ်ဒ့မုၣ်မဲရံၤအဒၢး, အဃိန့ၣ်ဒီးတၢ်ဘျုးလီၤ ယွၤဆိၣ်သုကိးဂၤဒဲး. မိၢ်, ဂီၤလၢကနၣ်မိၢ်နီၤ, တၢ်မၤဘူၣ်ဧါ. ယမိၢ်ဟ့ၣ်လီၤဝဲဒၣ်တၢ်မၤဘူၣ်မၤတီနီၤ, အဃိန့ၣ်ဒီး ယမိၢ်န့ၣ် မိၢ်န့ၣ်တၢ်မၤဘူၣ်လၢမတၤအဂီၢ်လဲၣ် တဲဘၣ်. လၢပှၤဒွဲၣ်အူဟံၣ်အဂီၢ်န့ၣ် အံၤလူသံဟဲဒွဲၣ်အူဝဲအဂီၢ်န့ၣ်, အံၤလူသံတကျါဟဲဒွဲၣ်လီၤပှၤညီဟံၣ်ဒဲး. တၢ်ဘျုးနီၤမိၢ်နီၤ, နဟ့ၣ်တၢ်မၤဘူၣ်မၤတီ ယွၤဆိၣ်ဂ့ၤနၤနီၤ, တံၤဖိသကိးဖိ နဖိမုၣ်ဖိခွါ နလံၤဖိပှၤဖိ, နလံၤဖိပှၤဖိလၢ တဃီထၣ်န့ၣ်ကထံၣ်ဘၣ်နဂီၢ်, နဖိဒိၣ်ကၢ်လံၤလၢတဃီထၣ် ဘၣ်သ့ၣ်အတသ့ၣ်ညါနၤနီၤ နဂ့ၤန့ၣ် တၢ်မၤဘူၣ်မၤတီတုၤဒၣ်ဝဲလီၤ. နဟ့ၣ်လီၤခီဖျိလၢယစုလံအဃိန့ၣ် ဒ်လဲၣ်လီၤန့ၣ် တၢ်မၤဘူၣ်ကတုၤလီၤ. ဒီးမိၢ်နမ့ၢ်ဘါယွၤဒီးသ့ၣ်နီၣ်ဝဲသ့ၣ်တၢ်ထုကဖၣ်နီၤ, သ့ၣ်နီၣ်ဒီးတၢ်ထုကဖၣ်ဒီးယူၢ်လီၤ. တၢ်ဘျုးတံၤသကိးခဲလၢာ်, ပှၤနီၢ်ဒါဖိခွါန့ၣ် နနီၢ်ပၢၢ်သ့လီၤ.